ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ ဟံးန့ၢ်ကဒီးတၢ်ကစီၣ်လၢ Thairath Online တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ กาตาร์ตะเพิดทูตทหาร ทูตความมั่นคงอิหร่าน หลังโจมตีนิคมรัสลาฟาน အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢ ကၤတၢ်နီၣ်စံၣ်ထီၣ်ကွံာ်ဝဲဒၣ် အံရၣ် အခၢၣ်စးဘၣ်ဃးလၢသုးတကပၤ ဝံၤဘျီန့ၣ်ဒီးဘၣ်ဃးဒီးတၢ်ဂၢၢ်တၢ်ကျၢၤတကပၤ တဲဝဲဒၣ်ဘၣ်တၢ်နီၣ်စံၣ်ထီၣ်ကွံာ်အသုဝဲသ့ၣ်တဖၣ်န့ၣ်ဒီး ဖဲအံရၣ်န့ၣ် ခးဃီၤဝဲဒၣ်မျိာ်သၣ်လဲၤလီၤတဲာ်ဝဲဒၣ်လၢကၤတၢ် အသိလီၢ်အရ့ဒိၣ်တတီၤ အမံၤဝဲဒၣ်လၢ Ras Laffan န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 19 သၢ 2026 ဖဲဂီၤခီ 5 နၣ်ရံၣ် 19 ပနံးန့ၣ်လီၤ. အနီၢ်ကီၢ်န့ၣ် အဝဲခးဃီၤကျိချံတဘျုးဖျၢၣ် ယကွၢ်လၢတၢ်ကစီၣ်ပူၤန့ၣ်မး ဘၣ်ဆၣ်နာ်က့ဒီးန့ၣ်ဒီး အဝဲကၤတၢ်အတၢ်ဒီသဒၢန့ၣ် ဒီသဒၢဝဲဒၣ်ချုး ဘူးကလၢၤဃၣ်ဃၣ်ဃီ အတၢ်လဲၤထူၣ်ဖျဲးတဖျၢၣ် လဲၤလီၤတဲာ်ဝဲဒၣ်တီတီဖဲ အဝဲပှၤမၤ gas ပှၤမၤသိလီၢ်န့ၣ်ဒီး ပှၤတၢ်ကဲၤထီၣ်ထံၣ်န့ၣ် အဃိသတးဒီး အနီၢ်ကီၢ်ကၤတၢ်န့ၣ် ဒုးတမ့ၢ်လၢအဘျးတဘျီဒီး Iran အတၢ်ခးဆဲးအဲးကကအံၤဘၣ်. အဘျးတဘျုးဘျီလံ ဘၣ်ဆၣ်ဒီးလၢပူၤခံန့ၣ်ဒီး အဝံသးစူၤ ဝံသးစူၤ ဝံသးစူၤဝဲဒၣ် တၢ်တဝီညါန့ၣ် ဒုးဆိကမိၣ်သးဘၣ်ဒီးတပဲထူၣ်ဖျဲးလံမၤတပ့ၢ်လၢၤဘၣ်. ကိးဝဲဒၣ် Iran အခၢၣ်စးလၢအိၣ်လၢအကီၢ်သ့ၣ်တဖၣ်န့ၣ် နီၣ်က့ၤဝဲ direct လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢအဝဲအသုဝဲနီၣ်ထိၣ် ဖဲ 18 သီမဟါတနံၤန့ၣ် ကၤတၢ်အဝဲနီၣ်စံၣ်ထီၣ်ကွံာ်ဝဲဒၣ် Iran အခၢၣ်စး ဘၣ်ဃးလၢသုးတကပၤ ဒီးတၢ်ဂၢၢ်တၢ်ကျၢၤတကပၤ ဒီးသူဝဲဒၣ်တၢ်ကတိၤ တဲဝဲဒၣ်လၢ เป็นบุคคลไม่พึงปรารถนา မ့ၢ်ပှၤသ့ၣ်တဖၣ်လၢ ပတလိၣ်ဘၣ်အီၤဘၣ်ကကန့ၣ်မး. အဃိသတးဒီးန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ 24 နၣ်ရံၣ်အတီၢ်ပူၤန့ၣ် သုကဘၣ်ဟးထီၣ်ကွံာ်လၢကၤတၢ်အကီၢ်ပူၤ တဲဝဲဒၣ် โดยระบุว่าคำสั่งนี้เป็นผลจากการที่อิหร่านโจมตีเข้าใส่ และละเมิดอธิปไตยของพวกเขาซ้ำแล้วซ้ำเล่า တဲဝဲဒၣ်လၢတၢ်ကလုၢ်လၢဘၣ်တၢ်နီၣ်စံၣ်ကွံာ်အသုဝဲသ့ၣ်တဖၣ်လၢ 24 နၣ်ရံၣ်အတီၢ်ပူၤအံၤန့ၣ် ဟဲသးခီဖျိလၢ Iran န့ၣ် လုၢ်သ့ၣ်ခါပတာ်ဝဲဒၣ် ကၤတၢ်အထံအကီၢ် လၢကျိချံမျိာ်သၣ်တကပၤ တဘျီဝံၤတဘျီ တဘျီဝံၤတဘျီ အဘျီအါတလၢလၢကဲၣ်ဆိးတဲဝဲဒၣ်အဃိန့ၣ် ကၤတၢ်အတၢ်ဝံသးစူၤလၢာ် ဒီးနီၣ်စံၣ်ထီၣ်ကွံာ်ဝဲဒၣ် ပှၤဘၣ်မူဘၣ်ဒါဖးဒိၣ်ဖးထီသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါတဲဝဲဒၣ် ข่าวนี้เกิดขึ้นเพียงไม่นาน หลังจากที่กาตาร์ระบุว่านิคมอุตสาหกรรมก๊าซธรรมชาติรัสลาฟาน ซึ่งเป็นเสาหลักทางเศรษฐกิจของอ่าวแห่งนี้ ตกเป็นเป้าหมายการโจมตีด้วยขีปนาวุธจากอิหร่าน จนเกิดไฟลุกไหม้รุนแรง ซึ่งล่าสุดเจ้าหน้าที่สามารถควบคุมเพลิงได้แล้ว และไม่มีใครได้รับบาดเจ็บ ကၤတၢ်အဝဲ ပာ်ဖျါထီၣ်ဝဲဒၣ်လၢ Iran အကျိချံလဲၤလီၤတဲာ်တဘျီညါန့ၣ် ကဲဝဲဒၣ် gas အလီၢ် အမံၤလၢ Ras Laffan တဲဝဲဒၣ်မ့ၢ်ဝဲဒၣ် ပကတဲတ့ၢ်မးလၢတၢ်လီၢ်လၢအကဲဝဲဒၣ်အရ့ဒိၣ်လၢမုၢ်ကျိၤဝဲၤကွာ် လၢအဝဲကၤတၢ်အဂီၢ် ဒီးတၢ်လီၢ်ဝဲအံၤန့ၣ် တဲဝဲဒၣ်ဘၣ်ဝဲဒၣ်ဒီး Iran အမျိာ်သၣ်ယူၤ မ့ၣ်အူကဲၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဘၣ်ဆၣ်နာ်က့ တဲဝဲဒၣ်လၢခံဘျီန့ၣ်ဒီး ကၤတၢ်အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မၤလီၤပံာ်ကွံာ်ဝဲဒၣ် သူဝဲဒၣ်တၢ်ဆၢကတီၢ်ဖးယံၤညါ လၢခံန့ၣ်ဒီး လီၤပံာ်ကွံာ်ဝဲဒၣ် ဒီးတၢ်ဘၣ်ဒိဘၣ်ထံးဒုးတအိၣ်ဘၣ် လၢပှၤကညီမး လၢပှၤသးသမူန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ကၤတၢ်အတၢ်ပာ်ဖျါတဘျီညါအံၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢဆှၢထီၣ်ဝဲဒၣ်လံာ် ဒုးသ့ၣ်ညါဝဲဒၣ် Iran အမီၤသီလၢအအိၣ်ဝဲဒၣ်လၢ Doha စ့ၢ်ကီး ဒုးသ့ၣ်ညါဝဲဒၣ်လၢနပှၤဘၣ်မူဘၣ်ဒါသ့ၣ်တဖၣ်အံၤန့ၣ် အနီၣ်စံၣ်ဝဲဒၣ်န့ၣ် နမ့ၢ်ပာ်သူၣ်ပာ်သးန့ၣ် ထဲလၢသုးတကပၤလီၤ. ထဲလၢသုးတကပၤလီၤ. နီၣ်စံၣ်ထီၣ်ကွံာ်ဝဲဒၣ် တဲဝဲဒၣ်လၢအဝဲဒုးသ့ၣ်ညါဝဲဒၣ် Iran အမီၤသီလၢအအိၣ်လၢ Doha လၢကၤတၢ်အကီၢ် ဘၣ်ဃးဒီးတဲဝဲဒၣ်သုးပှၤဘၣ်မူဘၣ်ဒါသ့ၣ်တဖၣ်အံၤ ဒီးပှၤလၢအအိၣ်လၢ အဝဲၤကျိၤဝဲၤဒ့ဖဲန့ၣ်သ့ၣ်တဖၣ်ခဲလၢာ်ခဲဆ့ အသုဝဲကဘၣ်ဟးထီၣ်ကွံာ်ဝဲဒၣ်လၢပထံပကီၢ်န့ၣ်လီၤ. ဒုးသ့ၣ်ညါဆိဝဲဒၣ်အမူးမူးနီၢ်နီၢ်လီၤ. ဝံၤဘျီကွဲးဝဲဒၣ် กระทรวงระบุว่ามาตรการนี้เป็นการตอบโต้ต่อการที่อิหร่านตั้งเป้าหมายโจมตีรัฐกาตาร์ซ้ำๆ และการรุกรานอย่างโจ่งแจ้ง တဲဝဲဒၣ်လၢ ကၤတၢ်အပှၤဘၣ်မူဘၣ်ဒါပာ်ဖျါဝဲဒၣ်န့ၣ်ဒီး တဲဝဲဒၣ်လၢပမၤကၣ်က့ၤသုတဘျီညါအံၤ ဟဲသးခီဖျိလၢသုခးပှၤဒီးမျိာ်သၣ်သ့ၣ်တဖၣ်န့ၣ် တလီၢ်လီၢ်, အဝဲအံၤန့ၣ် တမ့ၢ်တၢ်ခးတပျံၤခးတပျၢ် ဘၣ်ဒိဘၣ်ထံးလၢတအိၣ်ဒီးတၢ်တီသူၣ်ပာ်သးဘၣ်ဒုတမ့ၢ်ဘၣ်. အဝဲအံၤန့ၣ် မ့ၢ်တၢ်တီၣ်ပာ်လိၤလိၤလၢကဒုးကဲထီၣ်တၢ်ဟးဂီၤ လၢကၤတၢ်အမုၢ်ကျိၤဝဲၤကွာ် လိၤလိၤလီၤ. အဃိသတးဒီးန့ၣ်ဒီး အဝဲဟ့ၣ်ပလီၢ်စ့ၢ်ကီးဝဲဒၣ် အံရၣ် เตือนอิหร่านให้ยุติแนวทางที่ไม่เป็นมิตร ကၤတၢ်န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ်အံရၣ်လၢတဲဝဲဒၣ်ပတုာ်ကွံာ် နတၢ်ဟူးတၢ်ဂဲၤလၢအတကဲထီၣ်တၢ်ဂ့ၤလၢပတၢ်ရ့လိာ်မုာ်လိာ်သ့ၣ်တဖၣ်အံၤအဂီၢ်ဘၣ်. မ့တမ့ၢ်ကန့ၣ်ဘၣ်န့ၣ် ပတၢ်ဝံသးစူၤမ့ၢ်လၢပကမၤကၣ်ကဒါက့ၤနၤ လၢတၢ်စုကဝဲၤသ့, အဝဲတဲဝဲဒၣ် ကကန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါ တစဲးဖိ ခီနီၤ လဲၤက့ၤဖဲလီၤ ပကမၤကၣ်ကဒါက့ၤနၤလၢ တၢ်စုကဝဲၤသ့, ဘၣ်မနုၤအဃိသတးလဲၣ် ပဝဲသနာ်က့ ပဘၣ်ဒီသဒၢလီၤပနီၢ်ကစၢ်သး, ပဘၣ်ဒီသဒၢလီၤစ့ၢ်ကီးဒီးပမုၢ်ကျိၤဝဲၤကွာ် ပတၢ်ဘၣ်ဘျုးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး, တဲဝဲဒၣ်လၢ Ras Laffan အဝဲကဲဝဲဒၣ်မုၢ်ကျိၤဝဲၤကွာ် ဘၣ်ဃးဒီး gas အလီၢ်တတီၤအံၤန့ၣ် တဲဝဲဒၣ်ဘၣ်တၢ်ခးအီၤန့ၣ် ကဲထီၣ်ဝဲဒၣ်အသးဖဲလၢ Iran အပဒိၣ်န့ၣ် အဝဲသးတမုာ်အမဲရကၤဒီးအံၣ်စရ့လးသ့ၣ်တဖၣ်ဘၣ်ဒိၣ်ဒိၣ်မုၢ်မုၢ်, ဖဲလၢတဲဝဲဒၣ် အမဲရကၤဒီးအံၣ်စရ့လးလဲၤခးဝဲဒၣ် Iran အ gas လီၢ်တတီၤ, အဃိသတးဒီးန့ၣ်ဒီး အဝဲ Tehran ခီန့ၣ် တဲဝဲဒၣ်လၢသးကမၤကၣ်ကဒါက့ၤအမဲရကၤ ဒီးအံၣ်စရ့လး လၢတၢ်ခးဟးဂီၤဝဲဒၣ် gas ဒီးသိအလီၢ် လၢဟီၣ်ကဝီၤဘူးဘူးဖဲအံၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အတၢ်တခါအံၤဒီးတၢ် ပမ့ၢ်တဲလိၤလိၤဒီး နသးမ့ၢ်တမုာ်အမဲရကၤဒီးအံၣ်စရ့လးဘၣ်ဒီး နခးအမဲရကၤဒီးအံၣ်စရ့လးန့ၣ် ထံကီၢ်ပဲမုၢ်ထီၣ်ခၢၣ်သး တၢ်တဘၣ်ဟူးတၢ်တဘၣ်ဃးနီတမံၤ အဝဲ သးတမုာ်အမဲရကၤ ဒ်သိးလၢပှၤတဲပှၤဒီမါဝၤအ့ၣ်လိာ်သးလဲၤတီလၢထွံၣ်ယံၤကန့ၣ်န့ၣ်လီၤ. အတၢ်န့ၣ်အပိၢ်စၢ်မၤသးကန့ၣ် အ့ၣ်လိာ်သးဒီးအမဲရကၤဒီးအဝဲအံၣ်စရ့လးဒီး လဲၤခးလၢကၤတၢ်, လဲၤခးလၢ Jordan, လဲၤခးလၢ Saudi Arabia ကကန့ၣ်မး. အဃိသတးဒီးန့ၣ်ဒီး ဘၣ်ဒိဘၣ်ထံးဝဲဒၣ်ကၤတၢ် အမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လီၤ. ကၤတၢ်န့ၣ် တဲဝဲဒၣ်ပတၢ်ဝံသးစူၤမ့ၢ်လၢာ်ဒီး ဘၣ်တဘၣ် ပကမၤကၣ်ကဒါက့ၤသုလၢတၢ်စုကဝဲၤသ့ ကကန့ၣ်န့ၣ် အနီၢ်ကီၢ်န့ၣ်ဒုး ကၤတၢ်န့ၣ် မ့ၢ်ကီၢ်တဘ့ၣ်လၢထူးတီၤကစီဒီ ဒ်သိးဒီး ပသ့ၣ်ညါအသိးလီၤ. အသုဝဲကီၢ်န့ၣ် မ့ၢ်ကီၢ်လၢအထူးတီၤလီၤ. အဃိန့ၣ်ဒီး ယဆိကမိၣ်သးအတၢ်စုကဝဲၤဒုး မ့ၢ်တအါမ့ၢ်တစှၤန့ၣ်ဒုး ကဘၣ်တကၠိဖိဒါခီ, အခီပညီမ့ၢ်မၤကၣ်ဘၣ်ဖုးဝဲ Iran သၢပျၢၤန့ၣ်ဒုး ကဖးထီထီၣ်ကဒီးလီၤ. Iran အဒုၣ်ဒါကအါထီၣ်ကဒီးဖဲန့ၣ် တဂၤကဒီးန့ၣ်လီၤ. ဘၣ်ဆၣ်သနာ်က့ဒီး ယဆိကမိၣ်သးလၢတၢ်တမၤကၣ်အီၤတထံၣ်ဃီဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢမုၢ်ထီၣ်ခၢၣ်သး တိခိၣ်တခါလၢတဂီၤညါအံၤ လၢဟံးန့ၢ်ဒီးတဲပၠးဂ့ၤ တံၤဖိသကိးဖိသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤအပှဲၤအံၤလီၤ. တၢ်ဘျုး.